ဖးဖျါထီၣ်လံာ်စီဆှံခံတီၤ, တၢတတီၤန့ၣ်ဖျါဖဲလူၤကၣ်အဆၢဒိၣ် 11 အဆၢဖိ 11 တုၤလၢ 12, လူၤကၣ်အဆၢဒိၣ် 11 အဆၢဖိ 11 တုၤလၢ 12. ပၢ်တဂၤလၢသုကျါ အဖိခွါမ့ၢ်ဃ့ကိာ်ဒီး ကဟ့ၣ်အီၤလၢလၢၢ်န့ၣ် မ့ၢ်မတၤတဂၤလဲၣ်. ဒီးမ့ၢ်ဃ့ညၣ်တဘ့ၣ်ဒီး လၢညၣ်အလီၢ်န့ၣ် ကဟ့ၣ်အီၤလၢဂုၢ်တဘိဧါ. မ့ၢ်ဃ့တၢ်အဒံၣ်တဖျၢၣ်ဒီး ကဟ့ၣ်အီၤလၢပတ့ကျဲန့ၣ်ဧါ. ခံတီၤတတီၤ, လူၤကၣ်အဆၢဒိၣ် 15 အဆၢဖိ 21, လူၤကၣ်အဆၢဒိၣ် 15 အဆၢဖိ 21. ဒီးအဖိခွါစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်ဒီးနၤ, မူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါ, ယတဂ့ၤတဘၣ်လၢၤဘၣ်. အဆိန့ၣ် ယစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢပာ်မူဒံးယၤလၢပှၤမူသ့ၣ်တဖၣ်အသိးအကျါ, ဒီးယမၤဘၣ်ဒံးအတၢ်မၤ, ဒီးအဒိၣ်အါန့ၣ် စံးဘျုးက့ၤကစၢ်ယွၤလၢ ပချုးန့ၢ်ဘၣ်ဒံးပၢ်မုၢ်နံၤအသီကဒီးတဝီ လၢကတီၢ်ဒီးနၣ်ရံၣ်ခဲအံၤ, ဒီးယဒိးန့ၢ်ဘၣ်ယတၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤဘၣ်ဒံး ယွၤအကလုၢ်ကထါသ့ၣ်တဖၣ်အဃိန့ၣ်လီၤ. ယစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံးနီၢ်ဂၤဒဲး, ဒီးပၢ်ကိးဒံးနီၢ်ဂၤဒဲးလၢ ကတီၢ်နၣ်ရံၣ်ခဲအံၤလၢအအိၣ်လၢပသိးပကျါဖဲတၢ်လီၢ်ဖဲအံၤမ့ၢ်ဂ့ၤ, လၢအအိၣ်လၢ ဆဲးကျိးန့ၢ်တီၤအဖီခိၣ်မ့ၢ်ဂ့ၤ, ကိးဒံးနီၢ်ဂၤဒဲး ယဆၢဂ့ၤဆၢဝါဘၣ် ပၢ်ကိးဒံးနီၢ်ဂၤဒဲးလၢ ကပှဲၤဒီးတၢ်ဂံၢ်တၢ်ဘါ, ကပှဲၤဒီးတၢ်သူၣ်ခုသးခု, မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလါတလါအံၤ ဒ်အမ့ၢ်လါယူၤ, လါယူၤအပူၤအံၤန့ၣ်န့ၣ် ပထံၣ်ဘၣ်တနွံဘၣ်တနွံ တၢ်ရဲၣ်တၢ်ကျဲၤသ့ၣ်တဖၣ်ဒီးလၢ တလါညါအံၤအတီၢ်ပူၤန့ၣ် မုၢ်နံၤလီၤဆီသ့ၣ်တဖၣ်အိၣ်ဝဲသၢခါန့ၣ်လီၤ. ဖဲအပူၤကွံာ်နွံန့ၣ်မ့ၢ်ဝဲဖိသၣ်မုၢ်နံၤ, ဒီးတနွံညါအံၤမ့ၢ်ဝဲပၢ်မုၢ်နံၤ, ဒီးခဲကၢၢ်တနွံန့ၣ် ကမ့ၢ်ဝဲဒၣ်ခွ့ၡၢၣ်သရၣ်သမါ ကရၢမိၢ်ပှၢ်မုၢ်နံၤန့ၣ်လီၤ. ဒီးလၢအကျါန့ၣ် တနွံဒ်အမ့ၢ်ပၢ်မုၢ်နံၤအသိးန့ၣ်န့ၣ် ယဆၢဂ့ၤဆၢဝါက့ၤပၢ်ကိးဒံးနီၢ်ဂၤဒဲးလၢ ယွၤအတၢ်ဆိၣ်ဂ့ၤထူးတီၤကလီၤဘၣ်လၢ်လၢ ပၢ်ကိးဒံးနီၢ်ဂၤဒဲးအလိၤန့ၣ်တက့ၢ်. ပၢ်မ့ၢ်မတၤလဲၣ်န့ၣ် တလိၣ်လၢပတဲလၢၤဘၣ်, ပှၤအါဂၤသ့ၣ်ညါစ့ၢ်ကီးဝဲလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်လၢပကဘၣ်ပာ်သူၣ်ပာ်သးအီၤ တခါလၢအမ့ၢ်ဝဲဒၣ် တၢ်လၢပၢ်န့ၣ်န့ၣ် မ့ၢ်ဝဲဒၣ်ပိာ်ခွါတဂၤလၢ အိၣ်ဒီးအဟံၣ်အဃီအဒူၣ်အထၢ ဖဲအဝဲသ့ၣ် အၢၣ်လီၤတ့ၢ်လံအသးလၢတၢ်ဒိးတ့ဒိးဖျီဝံၤတဘျီဃီန့ၣ်န့ၣ် မ့ၢ်စ့ၢ်ကီးဝဲဒၣ်ပၢ်လၢဟံၣ်ဖိဃီဖိဒူၣ်ဖိထၢဖိအဂီၢ်န့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 11 ဆၢဖိ 12 အပူၤဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်လီၣ်ဖျါထီၣ်ဝဲဒၣ်ပၢ်အသူးအသ့ၣ်သ့ၣ်တဖၣ်, ပၢ်အသူးအသ့ၣ်လၢပှၤအါအါဂီၢ်ဂီၢ်လၢပှၤဂီၢ်မုၢ်သ့ၣ်တဖၣ်အသိးအကျါအမဲာ်ညါန့ၣ်လီၤ. ပထံၣ်ဘၣ်ဝဲဒၣ်လၢအဝဲပာ်ဖျါထီၣ်ဝဲဒၣ်ပၢ်အသူးအသ့ၣ်ဒ်လၢအမ့ၢ်ဝဲဒၣ် ပၢ်လၢသုကျါအဖိမ့ၢ်ဃ့ကိာ်ဒီး ကဟ့ၣ်အီၤလၢလၢၢ်တဖျၢၣ်န့ၣ်ဧါ. ပၢ်လၢသုကျါမ့ၢ်ဃ့, အဖိမ့ၢ်ဃ့လၢညၣ်ဒီး ကဟ့ၣ်အီၤလၢဂုၢ်တဘိဧါ. ပၢ်လၢသုကျါ အဖိမ့ၢ်ဃ့အီၤလၢ တၢ်အဒံၣ်တဖျၢၣ်ဒီး ကဟ့ၣ်အီၤလၢပတ့ချဲဧါ. တၢ်အံၤန့ၣ် ပာ်ဖျါထီၣ်ဝဲဒၣ် ပၢ်အသူးအသ့ၣ်လၢအအဲၣ်ဘၣ်ဖိသ့ၣ်တဖၣ်န့ၣ် ပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ကစၢ်ခရံာ်လီၣ်ဖျါထီၣ်ဝဲဒၣ် ပၢ်အသူးအသ့ၣ်ဝဲအံၤလၢပှၤဂီၢ်မုၢ်အါဂၤအမဲာ်ညါအံၤန့ၣ်န့ၣ် မ့ၢ်လၢအဲၣ်ဘၣ်ဝဲဒၣ်အဖိန့ၣ်လီၤ. မ့ၢ်လၢအဲၣ်ဘၣ်ဝဲဒၣ်အဖိန့ၣ်လီၤ. အဃိန့ၣ် လၢတနံၤညါအံၤန့ၣ် ပကမၤလိသကိး ပၢ်အသူးအသ့ၣ် ဒီးပၢ်အတၢ်ဂ့ၤတၢ်ဝါသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤပၢ်လၢအအဲၣ်အဖိ, ပၢ်လၢအအဲၣ်အဖိ, ပၢ်ကိးဒံးနီၢ်ဂၤဒဲး ပမ့ၢ်သံကွၢ်အီၤန့ၣ်န့ၣ် ကစံးဝဲဒၣ်လၢသးအဲၣ်သးဖိလီၤ. တအဲၣ်ဒိးစံးအါစှၤဘၣ်, အဲၣ်ဝဲဒၣ်ကိးဂၤဒဲးဒ်သိးသိးန့ၣ်လီၤ. ပမ့ၢ်ကွၢ်စီၤဒၤဝံး, စီၤဒၤဝံးအနီၢ်ကစၢ်ဒၣ်ဝဲ အဖိခွါလၢအမ့ၢ်စီၤအၤဘၡါလိၣ်, အဝဲလူၤဃုမၤသံက့ၤအပၢ်, လူၤဃုမၤသံက့ၤအပၢ် ဖဲန့ၣ်န့ၣ် ပသ့ၣ်ညါဒီး ပထံၣ်ဘၣ်လၢ ခံၡမူၤအ့လးအဆၢဒိၣ် 18 အပူၤန့ၣ်န့ၣ် ပထံၣ်ဘၣ်ဝဲဖဲန့ၣ်လီၤ. ဒီးပမ့ၢ်ကွၢ်က့ၤန့ၣ်န့ၣ် ခီဖျိလၢဖိတဂၤအံၤလူၤဃုမၤသံပၢ်ဒီး ပၢ်နီၢ်ကစၢ်ဒၣ်ဝဲဘၣ်ဟးထီၣ်ဃ့ၢ်ဝဲ, ဒီးလၢခံပၢ် ကွဲက့ၤဝဲဒၣ် သုးမုၢ်သံၣ်ဘိသ့ၣ်တဖၣ် ကိးက့ၤဝဲဒၣ်ဒ်သိး ပှၤကလူၤဃုမၤဘၣ်ဒိဘၣ်ထံးက့ၤအဖိအဂီၢ်န့ၣ် အဝဲကွဲက့ၤဝဲဒၣ် သုးမုၢ်သံၣ်ဘိသ့ၣ်တဖၣ်ဒီးသ့ၣ်ညါဝဲဒၣ်လၢ အဝဲကဒိးန့ၢ်တၢ်မၤနၢၤလီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲန့ၣ်န့ၣ် ပထံၣ်ဘၣ်လၢအဝဲ ပာ်ဖှိၣ်ထီၣ်က့ၤဝဲအသုးမုၢ်သံၣ်ဘိသ့ၣ်တဖၣ်ဒီးမၤလိာ်ထွဲဝဲဒၣ် လၢအမ့ၢ်ဝဲဒၣ် သုမ့ၢ်ထံၣ်ယဖိခွါန့ၣ်န့ၣ် စီၤအၤဘၡါလိၣ်န့ၣ် မၤအီၤစှၤစှၤတက့ၢ်, မၤအီၤစှၤစှၤတက့ၢ်. ဖျါဝဲဒၣ်ဖဲ 2 ၡမူၤအ့လး အဆၢဒိၣ် 18 အဆၢဖိ 5 န့ၣ်လီၤ. ဖဲန့ၣ် ပမ့ၢ်တဲလၢအပူၤန့ၣ် သုးခိၣ်စီၤယိၤအၤ အဝဲနီၢ်ကစၢ်ဒၣ်ဝဲန့ၣ်န့ၣ် မၤသံဝဲဒၣ်လၢအစုလၢအနီၢ်ကစၢ်န့ၣ်လီၤ. ဖဲန့ၣ်တဘျီဃီန့ၣ်န့ၣ် စီၤဒၤဝံးန့ၣ် သ့ၣ်ညါဘၣ်ဝဲဒၣ်လၢ အဖိခွါစီၤအၤဘၡါလိၣ်အံၤန့ၣ်န့ၣ် သံလံတဘျီဃီန့ၣ် အဝဲန့ၣ်အသးဘၣ်ဒိဒီးဟီၣ်ဝဲလီၤ. ပထံၣ်ဘၣ်ဖဲ 2 ၡမူၤအ့လး အဆၢဒိၣ် 18 အဆၢဖိ 33 န့ၣ်လီၤ. ဒီးအဝဲဒၣ်စံးဝဲဒ်လဲၣ်န့ၣ်, ယဖိခွါအၤဘၡါလိၣ်ဧၢ, ယဖိခွါဧၢ, ယဖိခွါအၤဘၡါလိၣ်ဧၢ, မ်ယသံတ့ၢ်လၢနဂီၢ်, ယဖိခွါအၤဘၡါလိၣ်ဧၢ, ယဖိခွါအၤဘၡါလိၣ်ဧၢ, ယဖိခွါဧၢ. ဖဲအံၤန့ၣ်န့ၣ် ပသ့ၣ်ညါဘၣ်လၢပၢ်တဂၤအံၤအတၢ်အဲၣ်ဘၣ်ဖိထဲလဲၣ်န့ၣ်န့ၣ် ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢခံတခါန့ၣ်န့ၣ် ပၢ်သ့ၣ်တဖၣ်န့ၣ် အဲၣ်အဖိထဲလဲၣ်န့ၣ် ကျဲၤတၢ်လၢအဖိအဂီၢ်န့ၣ်လီၤ. ကျဲၤတၢ်လၢအဖိအဂီၢ်န့ၣ်လီၤ. ပမ့ၢ်ကွၢ်က့ၤ ပကထံၣ်ဘၣ်ဖဲ မၢ်ကူးအဆၢဒိၣ် 9 ဆၢဖိ 14 တုၤလၢ 17 န့ၣ် ပာ်ဖျါထီၣ်ဝဲဒၣ်လၢ ပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်ကဝီၤဃာ်ဝဲအသး, ဒီးဖဲန့ၣ်န့ၣ် လၢတၢ် ပှၤဂီၢ်မုၢ်အိၣ်ကဝီၤဃာ် ဘၢၣ်စၢၤန့ၣ်နီၤ လၢတၢ်အသးကံၢ်ပူၤဖဲန့ၣ်န့ၣ် အိၣ်ဝဲဒၣ်လၢပှၤဆါတဂၤ လၢအမ့ၢ် ပှၤဆါပျုၢ်ထိးတဂၤ, ဖဲန့ၣ်ပာ်ဖျါထီၣ်ဝဲဒၣ် အိၣ်လၢပှၤဆါပျုၢ်ထိးတဂၤ, ဒီးဖဲန့ၣ်န့ၣ် ကစၢ်ခရံာ်သံကွၢ်ဝဲဒၣ်လၢ သုမၤမနုၤလဲၣ်, သုကတိၤတၢ်မနုၤလဲၣ်. တဘျီဃီန့ၣ်န့ၣ် ဖဲန့ၣ်ပၢ်တဂၤဒီး ပှၤဆါတဂၤအံၤအပၢ်န့ၣ်န့ၣ် အဝဲလၢတၢ်သးဘၣ်ဒိဘၣ်ထံး ဒီးလၢတၢ်ဃ့သကွံာ်ကညးအပူၤန့ၣ်န့ၣ် အဝဲဟီၣ်ဒီးတဲဘၣ်ဝဲလၢတၢ်မဲာ်ထံမဲာ်နိအပူၤ ဃ့ကညးဝဲဒၣ်ကစၢ်ခရံာ်လၢ ကမၤဘျါက့ၤအဖိအတၢ်ဆါအံၤန့ၣ်လီၤ. ကမၤဘျါက့ၤဝဲအဖိတၢ်ဆါအံၤန့ၣ်လီၤ. ဖဲန့ၣ် ပထံၣ်ဘၣ်လၢပၢ်တဂၤအံၤန့ၣ် အိၣ်ဒီးတၢ်ကျဲၤတၢ်လၢအဖိအဂီၢ်ဒ်သိး အဖိကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါ ကဒိးန့ၢ်ဘၣ်က့ၤတၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ်လီၤ. လၢခံတဘီန့ၣ်န့ၣ် ပထံၣ်ဘၣ်လၢ ပၢ်သ့ၣ်တဖၣ်န့ၣ် အဲၣ်အဖိဒ်လဲၣ်န့ၣ်န့ၣ်နီၤ ပာ်လုၢ်ပာ်ပှ့ၤဝဲအဖိ, ပာ်လုၢ်ပာ်ပှ့ၤဝဲအဖိ. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 15 ဆၢဖိ 11 တုၤလၢ 22 ဖဲန့ၣ်န့ၣ် ပကထံၣ်ဘၣ်လီၤ. ပာ်ဖျါထီၣ်ဝဲဒၣ်ဘၣ်ဃးဒီးဖိသဒါအဂ့ၢ်န့ၣ်လီၤ. ပၢ်တဂၤအံၤန့ၣ်န့ၣ် အဲၣ်ဝဲအဖိထဲလဲၣ်နီၤ, အဖိဃ့အီၣ်တၢ် ဒီးဟ့ၣ်ဝဲ, ဒီးဖိတဂၤအံၤန့ၣ်န့ၣ် လၢတၢ်ထူးတၢ်တီၤလၢအဝဲဒိးန့ၢ်ဘၣ်ဝဲဒၣ်န့ၣ်န့ၣ် အီၣ်ဂီၤကလီကွံာ်ဝဲ မၤဟးဂီၤကွံာ်ဝဲ, ဒီးတဆီဘၣ်တဆီန့ၣ်န့ၣ် ပမ့ၢ်တဲလၢအပူၤန့ၣ်န့ၣ် တၢ်မနုၤမးတအိၣ်ဒီးလၢအီၤဘၣ်. ဘၣ်ဆၣ်သနာ်က့န့ၣ် လၢခံကတၢၢ်အဝဲန့ၣ်န့ၣ် လၢတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် ဟဲက့ၤဆူပၢ်အအိၣ်, ဒီးပသ့ၣ်ညါဘၣ်လၢပၢ်တူၢ်လိာ်က့ၤအီၤလီၤ. တၢ်အံၤန့ၣ်န့ၣ် ပာ်ဖျါထီၣ်ဝဲဒၣ် ပၢ်တဂၤအံၤအတၢ်ပာ်လုၢ်ပာ်ပှ့ၤအဖိစ့ၢ်ကီးန့ၣ်လီၤ. အဃိဒီးလၢ ပဝဲကိးဒံနီၢ်ဂၤဒဲးန့ၣ် ပသ့ၣ်ညါလီၤ ပၢ်အတၢ်အိၣ်မူ, ပၢ်အသကဲးပဝး, ပၢ်အသူးအသ့ၣ်, ပၢ်အလၤကပီၤသ့ၣ်တဖၣ် အတၢ်ဂ့ၤတၢ်ဝါသ့ၣ်တဖၣ်န့ၣ် ပမ့ၢ်ကိးထီၣ်ယၢၤထီၣ်န့ၣ် တမ့ၢ်ကလၢာ်ဘၣ်. တဂၤဘၣ်တဂၤ ပမ့ၢ်တဲစ့ၢ်ကီးန့ၣ် တမ့ၢ်လၢ ပတဲအီၤကလၢာ်ဘၣ်ဒီးတၢ်ဆၢကတီၢ်န့ၣ်န့ၣ် ကယံာ်သးလီၤန့ၣ်နီၤ. ပသ့ၣ်ညါကိးဒံနီၢ်ဂၤဒဲးလီၤ. အဃိန့ၣ် လၢတနံၤညါအံၤဒီးလၢကတီၢ်နၣ်ရံၣ်ခဲအံၤန့ၣ် ပသ့ၣ်ညါဘၣ်လီၤ. ဒ်အမ့ၢ်ပၢ်မုၢ်နံၤအသိးန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါတဖျၢၣ်ဘၣ်တဖျၢၣ်အဖီခိၣ်န့ၣ်န့ၣ် ကတီၢ်နၣ်ရံၣ်ခဲအံၤစ့ၢ်ကီး လၢတၢ်ဟ့ၣ်ဂံၢ်ဟ့ၣ်ဘါက့ၤ ပထံၣ်ဘၣ်လၢပၢ်အသူးအသ့ၣ်သ့ၣ်တဖၣ်အဖီခိၣ်အံၤန့ၣ်န့ၣ် သးအိၣ်မၤလိက့ၤယဲဘၣ်ဃးဒီး father န့ၣ်လီၤ. FATHER, father တဖျၢၣ်ဘၣ်တဖျၢၣ်အဖီခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤတၢတဖျၢၣ်လၢအမ့ၢ်ဝဲဒၣ် F မ့ၢ်ဝဲဒၣ် forgivable person ပၢ်လၢအပျၢ်ပတၢ်ကမၣ်တဂၤန့ၣ်လီၤ. ပၢ်လၢအပျၢ်ပတၢ်ကမၣ်တဂၤန့ၣ်လီၤ. ပမ့ၢ်ကွၢ်က့ၤ ပၢ်မ့ၢ်ပှၤလၢအကဲထီၣ်ပတံၤသကိးအဂ့ၤကတၢၢ်လၢပဂီၢ်လီၤ. ပဝဲတနီၤနီၤပၢ်သ့ၣ်တဖၣ်ဒုန့ၣ်န့ၣ် ဘၣ်သ့ၣ်သ့ၣ်လၢဖိအဂီၢ်န့ၣ်န့ၣ် အဲၣ်ဝဲ ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်ကအဲၣ်ဝဲလၢတၢ်အဲၣ်ဖ့ၣ်ဆၢမဲာ်ကအိၣ်စ့ၢ်ကီးန့ၣ်လီၤ. တအိၣ်ဘူးဘူးတံၢ်တံၢ်ဘၣ်. ဘၣ်ဆၣ်သနာ်က့ဒ်လဲၣ်ဂ့ၤန့ၣ်န့ၣ် ပသ့ၣ်ညါလၢ ပၢ်မ့ၢ်ပတံၤသကိးအဂ့ၤကတၢၢ်လၢပဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 15 အဆၢဖိ 11 တုၤလၢ 32 န့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ဖိခွါလၢအလီၤမၢ်တဂၤအဂ့ၢ် ဖဲမၢကီၢ်အံၤပာ်ဖျါတ့ၢ်လံလီၤ. မ့ၢ်ဖိခွါလၢအတဒိကနၣ်မိၢ်ပၢ်အကလုၢ်, ဒီးမ့ၢ်ပှၤတဂၤလၢမၤဖှီၣ်မိၢ်ပၢ်အသး, ဒီးလၢခံကတၢၢ်ပမ့ၢ်ကွၢ်က့ၤန့ၣ်န့ၣ် အဝဲလၢတၢ်ပီၢ်ယၢ်လီၤက့ၤသးအပူၤ ဟဲက့ၤဆူပၢ်အအိၣ် ဒီးပၢ်ပျၢ်အတၢ်ကမၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးဖဲ ပာ်ဖျါထီၣ်ဖဲလူၤကၣ်အဆၢဒိၣ် 15 အဆၢဖိ 21 န့ၣ် စံးဘၣ်ဝဲဒၣ်လၢ ဖိခွါကတိၤတၢ်ဒီးစံးဝဲ, ပၢ်ဧၢ, ယမၤကမၣ်ကစၢ်ယွၤလံ. ယတကြၢးတဘၣ်လၢာ်လၢပှၤကိးယၤလၢနဖိခွါဘၣ်. အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ ပၢ်မ့ၢ်ပၢ်လုၢ်ဒိၣ်ပှ့ၤဒိၣ်လၢပဂီၢ်, မ့ၢ်ပၢ်လၢအပျၢ်ပတၢ်ကမၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢခံတဖျၢၣ်န့ၣ်န့ၣ် A, adventure, ပၢ်မ့ၢ်ပှၤလၢအအဲၣ်တၢ်မၤ, ပၢ်မ့ၢ်ပှၤလၢအအဲၣ်တၢ်မၤ, ဒီးဘၣ်ကွၢ်ဆၢၣ်မဲာ်တၢ်အသီသ့ၣ်တဖၣ်, လၢအတၢ်ကွၢ်ဆၢၣ်မဲာ်အပူၤန့ၣ် အိၣ်ဒီးတၢ်သူၣ်ဒူသးဒူန့ၣ်လီၤ. ဖဲအံၤန့ၣ်န့ၣ် ယအဲၣ်ဒိးတဲဝဲဒၣ် ဖဲလၢ COVID အဆၢကတီၢ် COVID third wave ဖဲန့ၣ်တၢ်န့ၣ် ကၠိပျၢ်ဒီးယနီၢ်ကစၢ်ဒၣ်ယဲ ယက့ၤအိၣ်ဒီး ယဟံၣ်ဃီခိၣ် ယသရၣ်လၢကစၢၢ်ခိၣ်, ဒီးဖဲန့ၣ်န့ၣ် ခီဖျိလၢ ဒူသဝီဖိသ့ၣ်တဖၣ်န့ၣ်န့ၣ် ကဘၣ်ဟးထီၣ်က့ၤလီၤန့ၣ် တမ့ၢ်တၢ်လၢအညီဘၣ်. တမ့ၢ်တၢ်လၢအညီဘၣ်ဒီးဖဲန့ၣ် ပသ့ၣ်ညါလၢ ကစၢ်ယွၤအိၣ်ဃိထီၣ်တၢ်ဆိၣ်ဂ့ၤအကျဲလၢ ဖဲဒူသဝီပူၤန့ၣ်န့ၣ် ပှၤလၢအလဲၤအိၣ်လၢထံဂုၤကီၢ်ဂၤ အဝဲသ့ၣ်ဆှၢလီၤဝဲဒၣ်တိၢ်, ဒီးဟ့ၣ်လီၤဝဲဒၣ်ဒူဖိသဝီဖိသ့ၣ်တဖၣ်လၢ ဃုသူၣ်ဃုသး ဒီးတၢ်အီၣ်တၢ်အီဖိသ့ၣ်တဖၣ်န့ၣ်လီၤ. တဟံၣ်န့ၣ်န့ၣ် ထဲလဲၣ်ထဲလဲၣ်ဒ်န့ၣ်, ဒီးဖဲန့ၣ်န့ၣ် ဃုသးန့ၣ်န့ၣ် ကလဲၤတုၤဆူသဝီန့ၣ် မ့ၢ်တၢ်လၢအယံၤဒိၣ်မးဒီးမ့ၢ်တၢ်လၢအကီခဲလီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢတီအူဒီးဆူ ကလဲၤတုၤဆူသဝီန့ၣ်န့ၣ် သိလ့ၣ်ဘၣ်လဲၤဝဲဒၣ် ခံဆီ ပှၤဘၣ်ဟဲဟံးန့ၢ်ခံဆီန့ၣ်လီၤ. ဒီးဖဲန့ၣ်န့ၣ် သိလ့ၣ်လၢအလဲၤလၢတီအူတဆီန့ၣ်န့ၣ် အဝဲလဲၤဆူသဝီပူၤန့ၣ် ပှၤတဟ့ၣ်တၢ်ပျဲဘၣ်. ဘၣ်အိၣ်ကတီၢ်တ့ၢ်ဝဲဒၣ်ဖဲ gate လၢအမ့ၢ်ပှၤခိၣ်တြဲၤလၢအမ့ၢ်ဝဲဒၣ်ပှၤကညီသ့ၣ်တဖၣ်အိၣ်တၢ်အလီၢ်ဖဲန့ၣ်, ဒီးဘၣ်ပာ်တ့ၢ်ဝဲဖဲန့ၣ်လီၤ. ဒီးလၢဒူသဝီပူၤတခီန့ၣ်န့ၣ် ပှၤဘၣ်ဟဲက့ၤဟံးန့ၢ်က့ၤတဆီ, ဒီးဖဲန့ၣ်န့ၣ် ပထံၣ်ဘၣ်လၢတၢ်မနုၤလဲၣ်န့ၣ် သဝီဖိဒီးသဝီခိၣ်နၢ်သဝီသးပှၢ်သ့ၣ်တဖၣ်န့ၣ် ကျဲၤဝဲဒၣ်လၢ ဖဲတြဲၤဝဲန့ၣ်ဒီးဆူသဝီပူၤ ဃုသးသ့ၣ်တဖၣ်ကတုၤအဂီၢ်န့ၣ်န့ၣ် မၢဝဲဒၣ်လၢ ယသရၣ်န့ၣ်န့ၣ် လဲၤဟံးန့ၢ်က့ၤဝဲဒၣ်, လဲၤတီၢ်က့ၤဝဲလၢသိလ့ၣ်, ဒီးဖဲန့ၣ် အဝဲန့ၣ်တဲဒၣ်လၢ ယတလဲၤဘၣ်, ပှၤဂၤအိၣ်အဃိန့ၣ် မၢပှၤအဂၤ, ဒီးအဝဲသ့ၣ်န့ၣ်တဲဒၣ်လၢ တမ့ၢ်ဧိၤ ပတဲဃာ်လၢ gate မ့ၢ်နီၤ, လၢ နကလဲၤတီၢ်န့ၢ်ပှၤ, အဃိန့ၣ် ဝံသးစူၤလဲၤတီၢ်န့ၢ်ပှၤ, ဒီးဖဲန့ၣ်န့ၣ် အဝဲ ဘၣ် သုမ့ၢ်ဘၣ်သုသးလၢယကလဲၤဒီး ယကလဲၤယဲလီၤ. ဒီးအဝဲကိးဝဲဒၣ်ဖိသၣ်ဖိလွံၢ်ဂၤလၢကလဲၤယီၢ်စၢၤအီၤဃုသးထၢၣ်ဒီး, ဒီးဖဲန့ၣ်အဝဲသ့ၣ်လဲၤလီၤ နီၤလီၤသိလ့ၣ်ဒီးလဲၤလီၤ. လဲၤဝဲအဆၢကတီၢ်န့ၣ် ကဘၣ်အံၤလၢဟါခီ 7 နၣ်ရံၣ်, ဒီးယတဲအီၤနတအီၣ်မ့ၤဧါ, အဝဲတဲ ဟၢ ယတအီၣ်မ့ၤ ယမ့ၢ်ဟဲက့ၤမးယကအီၣ်မ့ၤ. ဒီးအဝဲလဲၤဝဲလီၤ. လဲၤဝဲဒီးလဲၤတီၢ်ဝဲတဘျီဝံၤဟဲက့ၤဃုသးအထၢၣ်ပာ်ဝဲဒၣ် 19 ထၢၣ်, 19 ထၢၣ်ဒီးတၢ်အီၣ်တၢ်အီအဂုၤအဂၤသ့ၣ်တဖၣ်, ဒီးလၢခံတဘျီလဲၤကဒီးဝဲ, လဲၤကဒီးဝဲဒီးတီၢ်လီၤဝဲဒၣ်ဃုသးအထၢၣ်သ့ၣ်တဖၣ်. ဖဲတီၢ်လီၤဝဲဃုသးအထၢၣ်တခါန့ၣ်န့ၣ် ဖဲပှၤလၢအခီၣ်တၢ်ဖဲန့ၣ် တၢ်သုးခိၣ်တဂၤန့ၣ် အတၢ်ဟဲကိး ဟဲဆူတၢ်လီၢ်လံတခီပၤတစဲးဒီး အဝဲလဲၤဝဲလီၤ. လဲၤဝဲအဆၢကတီၢ်ဒီးအတၢ်တဲအီၤလၢ ပှၤတဘၣ်တီၢ်ဃုသူၣ်ဃုသးဒီး တၢ်အိၣ်သးဒ်သိးအံၤလၢတၢ်ဆူးတၢ်ဆါသ့ၣ်တဖၣ် ကူဂာ်ဒ်သိးအံၤန့ၣ် နတသ့ၣ်ညါဧါ. ဒီးအဝဲတဲဒၣ်လၢ ယသ့ၣ်ညါစီဒီ ဘၣ်ဆၣ်သနာ်က့န့ၣ် ခိၣ်နၢ်သ့ၣ်တဖၣ်လၢဒူသဝီခိၣ်နၢ်သ့ၣ်တဖၣ်ဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် တဲဝဲလၢ သးဟဲကျဲၤတၢ်ဒီးသုဝံၤလံ ဒီးသးဟဲလီၤန့ၣ်လီၤ. ဒီးဖဲန့ၣ်န့ၣ် မ့ၢ်တဲလၢအဖုၣ်န့ၣ် အသးဟဲဒိၣ်, အသးဟဲဒိၣ်တဘျီဃီန့ၣ်န့ၣ် တၢ်လဲၤပာ်လီၤက့ၤဃုသးထၢၣ်ခဲလၢာ်ဒီး ပှၤတီၢ်လီၤဝံၤန့ၣ်န့ၣ် မၢပှၤပာ်လီၤကဒါက့ၤ. ဒီးဖဲန့ၣ်န့ၣ် ဖိသၣ်လၢလဲၤပိာ်ခံလွံၢ်ဂၤန့ၣ် ပာ်လီၤက့ၤဝဲဧါလီၤ. ပာ်လီၤက့ၤဝဲဝံၤတဘျီဃီန့ၣ်န့ၣ် တၢ်ဒီး မံနီၤအိၣ်ဖဲတၢ်မဲာ်ညါဒီး မၢဒၣ်ပှၤမံနီၤ ဖိသၣ်လွံၢ်ဂၤမံနီၤ. တဘျီဒီး အဝဲတဲဝဲဒၣ်တခါန့ၣ် သုးဖိဝဲန့ၣ်န့ၣ် တဲဒၣ်အပှၤခိၣ်န့ၣ်လၢ တၢ်ပှၤဖိသၣ်တဂီၤအံၤန့ၣ်န့ၣ် ယကဘၣ်တီၢ်အီၤလၢ 45 degree မ့ၢ် 90 degree လဲၣ်. အဝဲသ့ၣ်အတၢ်သိၣ်တၢ်ဘျၢဒုးအိၣ်ဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲန့ၣ်တဘျီဃီန့ၣ် အဝဲန့ၣ်န့ၣ် တၢ်သးတဂၤဘၣ်ဒိဒ်လဲၣ်ဃဲတဘၣ်ဒီး အဝဲလဲၤဂဲၤဆၢထၢၣ်လၢသုးခိၣ်ဒီးသုးဖိဝဲန့ၣ်အမဲာ်ညါဒီး လဲၤတဲဝဲဒၣ်လၢ တဘၣ်တီၢ်သးဖိသးလံၤသးပျဲၢ်သ့ၣ်တဖၣ်အံၤတဂ့ၤ. မ့ၢ်ဂ့ၢ်ဒ်လဲၣ်န့ၣ် ပှၤသ့ၣ်တဖၣ်အံၤန့ၣ် သးဟဲကိးအီၤလီၤ. လၢကမၤစၢၤသးအဂီၢ်န့ၣ် သးဟဲကိးအီၤလီၤ. ဒီးဖဲန့ၣ်တဘျီဃီန့ၣ် သးလဲၤဂဲၤဆၢထၢၣ်တဘျီဒီး သးမၤဒ်သိးဖိသၣ်သ့ၣ်တဖၣ်တဝံထီၣ်အစုဒ်န့ၣ်န့ၣ်လီၤ. ဒီးသးလဲၤဂဲၤဆၢထၢၣ် ဒီးသုမ့ၢ်အဲၣ်ဒိးတီၢ်န့ၣ် တီၢ်လၢသး သးတဲအီၤ. တဘျီဖဲန့ၣ်န့ၣ် တဲဝဲဒ်န့ၣ်ဝံၤတဘျီဃီဒီး လၢန့ၣ်အီၤန့ၣ်န့ၣ် ပှၤခိၣ်န့ၣ် တဟ့ၣ်လီၤဝဲလၢ 45 ယၤ 90 ယၤဒံးဘၣ်. အဖိသုးဖိတဂၤန့ၣ် တီၢ်တံၢ်အီၤလီၤ. တီၢ်တံၢ်အီၤတဘျီဃီဒီး မ့မ့ၢ်လၢအပျဲၢ်ဖိလွံၢ်ဂၤလၢမံနီၤလီၤလၢဟီၣ်ခိၣ်လိၤ ဒုးမံနီၤဝဲန့ၣ်န့ၣ် ဒုးဂဲၤဆၢထၢၣ်က့ၤဝဲ. ဒုးဝဲဆၢထၢၣ်က့ၤဝဲတဘျီဃီ, တီၢ်ဝဲတဘီဝံၤဒီးလၢန့ၣ် လၢဒူသဝီပူၤအံၤန့ၣ်န့ၣ် ပှၤဆှၢဃာ်တၢ်ကစီၣ်, ပှၤဆှၢဃာ်တၢ်ကစီၣ်ဒီး ပှၤဟဲလူၤထီၣ်က့ၤအီၤချုးတဘျီဒီး ပှၤတီၢ်အီၤချုးန့ၣ်ဒၣ်ထဲတဘီဧိၤလီၤ. တၢ်အံၤန့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ်နီၤ, လၢတၢ်အိၣ်ဖှိၣ်ဖိအဂီၢ် လၢဒူသဝီအဂီၢ် မ့ၢ်ဝဲဒၣ်ပၢ်တဂၤလၢ မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် ဂဲၤဆၢထၢၣ်ဒူဒူလၢ ဒူသဝီအဂီၢ်အဃိန့ၣ်န့ၣ်နီၤ. ဖဲန့ၣ်ပထံၣ်ဘၣ်က့ၤဒ်လဲၣ်န့ၣ်န့ၣ် ဖိသၣ်လၢ လဲၤပိာ်အခံလွံၢ်ဂၤန့ၣ် တဲဝဲဒ်လဲၣ်န့ၣ်န့ၣ် အဝဲသ့ၣ်တဲဒၣ် ပဘၣ်စံးဘျုးကစၢ်ယွၤလၢ သရၣ်တဂၤအုၣ်ခီၣ်က့ၤပှၤဒီး ပှၤတတီၢ်ပှၤအိၣ်ဒီး ပှၤတီၢ်တၢ်ထဲအီၤလီၤဒီး အဃိန့ၣ် သရၣ်တဂၤအံၤ ပဘၣ်စံးဘျုးအီၤဒိၣ်မးလီၤဒီး အဝဲသ့ၣ်တဲဝဲဒ်သိးန့ၣ် မ့ၢ်ပှၤလၢအအုၣ်ခီၣ်က့ၤပှၤလီၤန့ၣ်နီၤ. အဝဲသ့ၣ်တဖၣ်တဲထီၣ်ဝဲဒ်သိးန့ၣ် အဃိန့ၣ် ဖဲအံၤန့ၣ်ဒီး ဖဲအဝဲဟဲက့ၤတုၤလၢဟံၣ်တဘျီန့ၣ်န့ၣ် တတဲဝဲတၢ်ဘၣ်. ယဲယတဲအီၤလၢ ယကခွဲးလီၤန့ၢ်သုမ့ၢ်အီၣ်မ့ၤ တၢ်မူယီၤအံၤစ့ၢ် အဝဲတဲဟၢဒီး တအီၣ်လၢၤဘၣ်ဒီး သးအီၣ်ဘၣ်မုၢ်ဟင်းခါဒီး သးအီၣ်ဘၣ်မုၢ်ဟင်းခါစ့ၢ်ဒီး ယဆိကမိၣ်လၢ လဲၤတီၢ်တၢ်ဒီးပှၤဖီဒိအီၣ်မုၢ်ဟင်းခါဒ်န့ၣ်န့ၣ်နီၤ. ဒီးကတၢၢ်အီၤန့ၣ်န့ၣ် နမ့ၢ်တီၢ်ဒီးဝံၤလီၤ ပကက့ၤမံလီၤစ့ၢ်ဒီး အဝဲတဲ နအဲၣ်ဒိးမံယၤန့ၣ် ကတဲပျးနၤတၢ်ဂ့ၢ်တခါဒီး ထဲန့ၣ်မၤတဲဝဲဒၣ်လၢ ပှၤတီၢ်အဂ့ၢ်န့ၣ်န့ၣ်နီၤ. တဘျီန့ၣ်န့ၣ် နကွၢ်န့ၣ်န့ၣ် နအီလီၤကွၢ် အီကံအချၢဃံအီၤန့ၣ်န့ၣ် အိၣ်သးအပလူၢ်တဘိတပျ့ၤ ဒ်န့ၣ်စ့ၢ် တဘျီဒီး ယဖူန့ၢ်အီၤကသံၣ်ဖီဒီး အနၤန့ၣ်န့ၣ် ပဃ့ဘါထုကဖၣ် ပစံးဘျုးယွၤဒီးပမံလီၤ. ယအဲၣ်ဒိးတဲတၢ်မနုၤလဲၣ်န့ၣ်န့ၣ်နီၤ, ပၢ်တဂၤအံၤန့ၣ်န့ၣ် တမ့ၢ်ထဲပၢ်လၢ ယသရၣ်အံၤဘၣ်, ပၢ်ကိးဒံးနီၢ်ဂၤဒဲးန့ၣ် လၢအဖိအလံၤသ့ၣ်တဖၣ်အဂီၢ်န့ၣ် မ့ၢ်ပှၤလၢ ကွၢ်ဆၢၣ်မဲာ်တၢ်ဒူဒူလီၤနီၤ. တၢ်ကဟဲဘၣ်အီၤဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် ပထံၣ်ဘၣ်လၢအဝဲကွၢ်ဆၢၣ်မဲာ်ဝဲဒၣ် ဒီးတြီဆၢဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤစီၤမိၤၡ့ မ့ၢ်ပၢ်ဖးဒိၣ်တဂၤလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 14 အဆၢဖိ 15 န့ၣ်, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိဒ်သိးအကလဲၤတၢ်ဆူညါတက့ၢ်. ဖဲအံၤန့ၣ် ပကထံၣ်ဘၣ်လၢစီၤမိၤၡ့ လၢအတၢ်ဆှၢပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်န့ၣ် တၢ်ကီတၢ်ခဲလၢအဂီၢ်အိၣ်ဝဲဒၣ်အါမးလီၤ. ကျဲအါမံၤအါမျိုးလၢအမၤတံာ်တာ်အီၤအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် အဝဲတတ့ၢ်စၢ်လီၤအဂံၢ်အဘါဘၣ်, လၢယွၤအဂံၢ်ဘါန့ၣ် အဝဲလဲၤတၢ်ဒီးဆှၢအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ထံဆိကမိၣ်က့ၤ လၢပၢ်သ့ၣ်တဖၣ်န့ၣ် မ့ၢ်ပှၤလၢအအဲၣ်ဘၣ်ဖိကိးဒံနီၢ်ဂၤဒဲးလီၤ. ကွၢ်ဆၢၣ်မဲာ်တၢ်ဒူဒူလၢဖိသ့ၣ်တဖၣ်အဂီၢ်န့ၣ်လီၤ. လၢခံထံၣ်ထံၣ်န့ၣ် မ့ၢ်ဝဲဒၣ် teacher န့ၣ်လီၤ. ပၢ်မ့ၢ်သရၣ်အဆိလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်လီၤ. ဖဲအံၤန့ၣ် ယအဲၣ်ဒိးတဲပၢ်တၢတဂၤလၢယဖုန့ၣ်နီၤ, ပဒိၣ်ထီၣ်ဘၣ်လၢယဖု, ပဒိၣ်ထီၣ်ဘၣ်လၢယပၢ်. ပၢ်လၢမ့ၢ်ယဖုန့ၣ်န့ၣ် ဖဲပနီၢ်ဆံးအခါန့ၣ်န့ၣ် အဝဲလဲၤအိၣ်ဒီးပှၤ, အဝဲမၤတၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲအိၣ်ဒီးပှၤဖဲချၢၣ်လွံၢ်ထူၣ် ဒီးဖဲန့ၣ်န့ၣ် အဝဲန့ၣ်န့ၣ် သိၣ်လိပှၤလၢတၢ်မနုၤလဲၣ်န့ၣ် ယမၤန့ၢ်ဘၣ်လံာ်စီဆှံအဆၢအဆိကတၢၢ်လၢယဖုလၢ အမ့ၢ်ဝဲဒၣ် တခါန့ၣ် ယွၤမ့ၢ်ယပှၤကွၢ်သိဝဲန့ၣ်, ယွၤမ့ၢ်ယပှၤကွၢ်သိန့ၣ် အဝဲသိၣ်လိပှၤ ဒီးဒုးရူၢ်ပှၤ, တၢ်ဝဲန့ၣ်တခါ, ဝံၤဒီးအဂၤတခါန့ၣ်န့ၣ် ယကကျ့ထီၣ်ယမဲာ်ဆူကစၢၢ်ကလိ အဝဲန့ၣ်တခါ လံာ်စီဆှံဖိခံဆၢဝဲန့ၣ်န့ၣ် လၢဂီၤပပၢၢ်လီၢ်န့ၣ် ပဘၣ်ဖးသကိး ပဘၣ်ရူၢ်သကိး ဒီးဃ့ဘါထုကဖၣ်စံးဘျုးယွၤ, မဆါခီတဘျီ ဟါခီတဘျီ, လံာ်စီဆှံဆၢဖိဝဲန့ၣ်န့ၣ် ပဘၣ်ရူၢ်အီၤဂီၤ မဆါဟါဒီးအဝဲဘါယုၢ်ပှၤယွၤဒ်န့ၣ်, အန့ၣ် ပၢ်သရၣ်အဆိကတၢၢ်လၢယဂီၢ်, မ့မ့ၢ်ပၢ်ခံဂၤတဂၤလၢအမ့ၢ်ဝဲယပၢ်, ယပၢ်ဒုးန့ၣ်န့ၣ် လၢတၢ်သူၣ်ဝံၣ်သးဆၢလၢတၢ် ပကတဲလဲၣ် ခွါယၢၢ်တကပၤန့ၣ် အဝဲသူၣ်ဆူၣ်သးဂဲၤဒိၣ်မး, ဒီးအဝဲကနၣ်တၢ်သးဝံၣ်ခု, ကနၣ်တၢ်သးဝံၣ်မုာ် ကနၣ်ဝဲမုာ်, ဒီးအဝဲန့ၣ်န့ၣ် လၢတၢ်သူၣ်ဝံၣ်သးဆၢန့ၣ် သိၣ်လိယၤအဆိကတၢၢ်လီၤ. လၢပဖိသၣ် ပသးဝံၣ်ထီၣ်တၢ်သ့ဖိန့ၣ် တမ့ၢ်လၢဒုးပကလုၢ်မုာ်ဘၣ်. ဘၣ်ဆၣ်သနာ်က့န့ၣ် အဝဲသိၣ်လိတၢ်မနုၤလဲၣ်န့ၣ် ဖဲဒၣ်နသးန့ၣ်ဘီယၤစၢ်ဧၢ, အဝဲသိၣ်လိယၤတၢ်သးဝံၣ်ဖိဝဲန့ၣ်. အဃိန့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ် ပၢ်သ့ၣ်တဖၣ်န့ၣ်မ့ၢ် သရၣ်သိၣ်လိတၢ်လၢဟံၣ်ဖိဃီဖိအဂီၢ်လၢအဆိစ့ၢ်ကီးန့ၣ်လီၤ. လၢခံတဖျၢၣ်န့ၣ် hero H ပၢ်မ့ၢ်ပှၤအဒူဃိၤတဂၤလၢပဝဲဖိလံၤသ့ၣ်တဖၣ်အဂီၢ်လီၤ. ပမ့ၢ်ကွၢ်စီၤအၤဘြၤဟၣ် ဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ်တၢ်နာ်အပၢ်န့ၣ်လီၤ. ဖဲန့ၣ်န့ၣ် အါန့ၢ်န့ၣ်န့ၣ် ပသ့ၣ်ညါဘၣ်စ့ၢ်ကီးလၢအဝဲမ့ၢ်ဝဲဒၣ် ပှၤဒူပှၤဃိၤတဂၤလၢအဖိခွါစီၤအံၤစဲးအဂီၢ်န့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 22 အဆၢဖိ 6 တုၤလၢ 12 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤမၢဝဲဒၣ်စီၤအၤဘြၤဟၣ်လၢကလဲၤလုၢ်ထီၣ်အဖိခွါစီၤအံၤစဲး. ဖဲန့ၣ်န့ၣ် အဝဲကတဲာ်ကတီၤတၢ်လၢဘၣ်မၤဝဲသ့ၣ်တဖၣ်န့ၣ် ကတဲာ်ကတီၤဝဲဒၣ်ခဲလၢာ် ဒ်ယွၤ ဒ်တၢ်ကလုၢ် တဲဘၣ်အီၤအသိးန့ၣ်န့ၣ် အဝဲမၤဝဲဒၣ်လီၤ. ဖဲန့ၣ် စီၤယိၤစဲးဖိန့ၣ် သံကွၢ်ဝဲဒၣ်အပၢ်လၢ တၢ်လုၢ်မ့ၣ်အူန့ၣ်အိၣ်ဖဲလဲၣ်န့ၣ်နီၤ, ကတဲာ်ကတီၤဃာ်တၢ်ဝံၤခဲလၢာ်တဘျီဃီန့ၣ်သံကွၢ်ဝဲ. ဖဲန့ၣ်န့ၣ် ပၢ်နီၢ်ကစၢ်ဒၣ်ဝဲန့ၣ် အတၢ်စံးဆၢလၢ ယွၤကထံၣ်န့ၢ်သိလၢတၢ်လုၢ်မ့ၣ်အူအဂီၢ်န့ၣ်လီၤ. အဝဲအသးတကဒံကဒါဘၣ် ပသ့ၣ်ညါလၢအိၣ်ဆၢထၢၣ်ဂၢၢ်ကျၢၤလၢအဖိတဂၤအံၤအဂီၢ်လီၤ. မ့ၢ်ဝဲဒၣ်ပှၤဒူပှၤဃိၤတဂၤန့ၣ်လီၤ. အဃိန့ၣ် ပသ့ၣ်ညါဘၣ်လၢပၢ်သ့ၣ်တဖၣ်န့ၣ် မ့ၢ်ပှၤဒူပှၤဃိၤလၢပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢခံတဖျၢၣ်န့ၣ် မ့ၢ်ဝဲဒၣ် E, enthuse, ပၢ်မ့ၢ်ပှၤလၢအသူၣ်ဆူၣ်သးဂဲၤလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်, ပၢ်မ့ၢ်ပှၤလၢအသူၣ်ဆူၣ်သးဂဲၤလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်, ပမ့ၢ်ကွၢ်လၢပဟံၣ်ပူၤဃီပူၤ ဒ်သိးပကအီၣ်ဘၣ်အီဘၣ် ပကကူဘၣ်သိးဘၣ် ပကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ် ပၢ်သ့ၣ်တဖၣ်န့ၣ် ဘၣ်ဂုာ်ကျဲးစၢးဝဲ ဘၣ်မၤတၢ်ဆူၣ်ဆူၣ်လၢပဂီၢ်န့ၣ်လီၤ. အဝဲသ့ၣ်တဖၣ်လၢအတၢ်ဖံးတၢ်မၤအပူၤစ့ၢ်ကီးန့ၣ် အိၣ်ဒီးတၢ်သူၣ်ဆူၣ်သးဂဲၤနီၢ်နီၢ် ဒ်သိးအဖိသ့ၣ်တဖၣ်န့ၣ်န့ၣ် ကအိၣ်ဘၣ်ဂ့ၤဂ့ၤဘၣ်ဘၣ် ကအီၣ်ဘၣ်အီဘၣ် ကူကူလၢလၢအဂီၢ်န့ၣ် အဝဲသ့ၣ်တဖၣ် အိၣ်ဒီးတၢ်သူၣ်ဆူၣ်သးဂဲၤနီၢ်နီၢ်လၢတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်စ့ၢ်ကီး လၢလံာ်စီဆှံပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်အပၢ်ဖးဒိၣ်လၢမ့ၢ်ဝဲဒၣ်စီၤမိၤၡ့ အဝဲထုးထီၣ်ကွံာ်အပှၤကလုာ်သ့ၣ်တဖၣ် ဖဲပှၤအံၣ်စရ့လးနီၤ ဘၣ်တၢ်စိာ်မၢကဲကုၢ်အီၤလၢကီၢ်အဲၤကူပတူး, ဒီးလၢတၢ်လဲၤနုာ်လီၤဆူကီၢ်တၢ်စံးပာ် ကျဲဒီဘိညါန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်အကလုာ်ကလုာ်လီၤ. ဒ်သိးအပှၤကလုာ်သ့ၣ်တဖၣ်အံၤကပူၤဖျဲးဝဲအဂီၢ်န့ၣ်န့ၣ် အဝဲဂုာ်ကျဲးစၢးဝဲ, ဂုာ်ကျဲးစၢးဒီးမၤဝဲဒၣ်ဆူၣ်ဆူၣ်န့ၣ်လီၤ. ဒီးဒိးန့ၢ်ဘၣ်တၢ်မၤနၢၤန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်လၢပၢ်သ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဆူၣ်သးဂဲၤနီၢ်နီၢ်လၢ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. လၢခံကတၢၢ်တဖျၢၣ်န့ၣ်မ့ၢ်ဝဲဒၣ် R န့ၣ်လီၤ. Reliable, ပၢ်မ့ၢ်ပှၤလၢဘၣ်တၢ်နာ်န့ၢ်အီၤ, ပၢ်မ့ၢ်ပှၤလၢဘၣ်တၢ်နာ်န့ၢ်အီၤ. ပမ့ၢ်ကွၢ်ဖဲန့ၣ် ပထံၣ်ဘၣ်လၢ ဖိလံၤသ့ၣ်တဖၣ်န့ၣ် နာ်န့ၢ်ဝဲဒၣ်ပၢ်လၢလၢပှဲၤပှဲၤလီၤ. ဖိလံၤသ့ၣ်တဖၣ်နာ်န့ၢ်ဝဲဒၣ်ပၢ်လၢလၢပှဲၤပှဲၤလီၤ. မ့ၢ်ဂ့ၢ်ဒ်လဲၣ် ယအဲၣ်ဒိးအုၣ်သးဒၣ်ဖဲ အပူၤကွံာ်လါမ့ၤထီၣ်န့ၣ်န့ၣ် ယဖိအဒိၣ်ခံဂၤန့ၣ် က့ၤအိၣ်ဒီးအပၢ်လၢကစၢၢ်ခိၣ်, ဒီးဖဲန့ၣ်န့ၣ် အပၢ်လဲၤကိးအီၤလၢဆီၣ်ညါပူၤ, ဒီးဖဲလဲၤဝဲဝံၤဒီးဟးခီလီၤဟဲက့ၤအဆၢကတီၢ်န့ၣ်န့ၣ် ဟဲက့ၤဒီး cycle, ဒီးနီၣ်ဝဲ cycle န့ၣ်န့ၣ် cycle lever ထီၣ်တဘျီဃီဒီး မၤက့ၤဝဲတန့ၢ်လၢၤတဘျီဒီး လီၤဆူတြီလာ်လီၤ. လီၤဆူတြီလာ်တဘျီဃီန့ၣ်န့ၣ် ဖိခံဂၤန့ၣ်န့ၣ် ဖျိးဆူတၢ်မဲာ်ညါ, မ့မ့ၢ်ပၢ်တဂၤအံၤအီၤန့ၣ်န့ၣ် ဘၣ်ယိၣ်ဝဲဒၣ်လၢ cycle န့ၣ် ကဘၣ်ဒိအဖိတဘျီဃီန့ၣ် အဝဲကၢၤဝဲကၢၤဝဲဒီး cycle န့ၣ် လီၤကျံဒီးအီၤန့ၣ်နီၤ, လီၤကျံဒီးဒီးဖဲန့ၣ်န့ၣ် cycle exhaust ဘၣ်အီၤ အခီၣ်စ့ၢ်ကီးန့ၣ် cycle အဒၣ်ဖံးဘၣ်အီၤ, ဒီးဘၣ်ဒိဆါဝဲ. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ဖိမုၣ်ခံဂၤအံၤန့ၣ်န့ၣ် အဝဲန့ၣ်န့ၣ် ဟးခီလီၤဟဲက့ၤတုၤလၢဟံၣ်တဘျီတဲယၤလဲၣ်, တဲအမိၢ်မိၢ်ဒီး သးတဲနၤတၢ်တခါဒီး အဝဲဆဲးလီၤ phone ကလံၤဒၢ, တဘျီယတဲဘၣ်လဲၣ်ဖိလိာ် သုအိၣ်ဆူၣ်အိၣ်ချ့ဧါ, ပအိၣ်ဆူၣ်မးဧိၤဒီးတဲ, ဒီးယတဲဘၣ်မလဲၣ် နသးတဲမလဲၣ်, အဝဲတဲအါဒီး မိၢ်မိၢ်ဒီး တနံၤညါအံၤန့ၣ်ဘၣ်ဒီး ပ cycle မးဒီး, အီ ယတဲမ့ၢ်ဧါ ဒီးသုဘၣ်ဒိဒံးဧါ, ပတဘၣ်ဒိဒီး ပနာ်န့ၢ်ပပၢ်လၢလၢပှဲၤပှဲၤလီၤဒီး, ပပၢ်ကမၤတၢ်လၢပဂီၢ်န့ၣ် ပသ့ၣ်ညါလီၤဒီး, ဘၣ်ဆၣ်ဒီး ပပၢ်န့ၣ်ဘၣ် ဘၣ်ဒိဆါဖးဒိၣ်ညါဒီး, အခဲအံၤအချၢဒီး သးနါပှၢ်သ့ၣ်တဖၣ်န့ၣ် ဘၣ်လၢ exhaust ဒီးညၣ်ပြဲးအံၤဒီး အဝဲတဲန့ၣ်, အီ မ့ၢ်စံးဒ်န့ၣ်ဒီး သုမ့ၢ်တဘၣ်ဒိဒီးဝံၤကီးလီၤ ယဃဲ, ဒီးကွၢ်ထွဲက့ၤပပၢ်ယတဲအီၤဒ်န့ၣ် ပသ့ၣ်ညါဘၣ်လၢတၢ်မနုၤလဲၣ်န့ၣ် ဖဲအံၤနီၤ ဖိသ့ၣ်တဖၣ်န့ၣ် နာ်န့ၢ်အပၢ်လၢလၢပှဲၤပှဲၤလီၤ. တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပၢ်သ့ၣ်တဖၣ်န့ၣ် တူၢ်ဆါခီၣ်ဆါအသးန့ၣ် ပထံၣ်ဘၣ်ဒီးပသ့ၣ်ညါဝဲဒၣ်လီၤ. အဃိန့ၣ်န့ၣ် လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤယဲဒ်လဲၣ်န့ၣ် ပသ့ၣ်ညါလၢပၢ်သ့ၣ်တဖၣ်အတၢ်အဲၣ်ပှၤ, ပၢ်သ့ၣ်တဖၣ်အတၢ်ကျဲၤတၢ်လၢပဝဲဖိလံၤသ့ၣ်တဖၣ်အဂီၢ်, ပၢ်သ့ၣ်တဖၣ်အတၢ်ပာ်လုၢ်ပာ်ပှ့ၤဖိသ့ၣ်တဖၣ်န့ၣ် ဒိၣ်ဝဲအါဝဲဒၣ်လၢ ပဝဲကိးဒံၣ်နီၢ်ဂၤဒဲးအဂီၢ်လီၤ. အဃိန့ၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ်ခဲလၢာ်န့ၣ်န့ၣ် လၢတနံၤညါအံၤပၢ်အမုၢ်နံၤန့ၣ်န့ၣ် ပမ့ၢ်ကွၢ်ကဒါက့ၤဒုန့ၣ် ပၢ်ကိးဒံၣ်နီၢ်ဂၤဒဲးန့ၣ် ဂ့ၤဒၣ်လၢပဝဲဖိလံၤသ့ၣ်တဖၣ်အဂီၢ်အသိးလီၤ. ပၢ်လၢဘၣ်သ့ၣ်သ့ၣ်အတဂ့ၤလၢကအိၣ်လီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢ ပၢ်ကိးဒံၣ်နီၢ်ဂၤဒဲးန့ၣ်န့ၣ် အတၢ်လီၤတူာ်လီၤကာ်မ့ၢ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် လၢဖိအဂီၢ်န့ၣ်န့ၣ် အဝဲသ့ၣ်မၤဝဲအဂ့ၤကတၢၢ်လီၤ. မၤဝဲလၢာ်သူၣ်လၢာ်သးလီၤ. အဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်ထဲလဲၣ်ဂ့ၤန့ၣ် ကကွၢ်ဆၢၣ်မဲာ်ဝဲလီၤ. လၢဖိသ့ၣ်တဖၣ်အဂီၢ်န့ၣ် သုးကျဲၤကတဲာ်ကတီၤတၢ်ခဲလၢာ်လီၤ. အဃိန့ၣ်န့ၣ် အလီၢ်အိၣ်လၢပဝဲဖိသ့ၣ်တဖၣ်စ့ၢ်ကီးန့ၣ် ပကဘၣ်စံးဘျုးက့ၤ ပၢ်အတၢ်မၤဂ့ၤတ့ၢ်ပှၤ, ပ ပာ်အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်တ့ၢ်ပှၤန့ၣ်လီၤ. အဃိန့ၣ်န့ၣ် ပဝဲကိးဒံနီၢ်ဂၤဒဲးလၢပအိၣ်လၢတၢ်လီၢ်တတီၤအံၤန့ၣ်န့ၣ် ပကဘၣ်သ့ၣ်သ့ၣ်လၢ လၢဂီၤပပၢၢ်လီၤတဘျီဃီန့ၣ် ပကဆၢဂ့ၤဆၢဝါပပၢ်သ့ၣ်တဖၣ်ကဝံၤလံ. ဘၣ်သ့ၣ်သ့ၣ်လၢတနီၤနီၤဒုန့ၣ် တမ့ၢ်ကဆၢဂ့ၤဆၢဝါဘၣ်ဒံးဧိၤ, ဒ်လဲၣ်ဂ့ၤန့ၣ်န့ၣ် ပဆၢဂ့ၤဆၢဝါပၢ် လၢဂီၤဆၢဂ့ၤဆၢဝါမ့ၢ်ဝံၤသနာ်က့န့ၣ်န့ၣ် ပှၤလၢအတဆၢဂ့ၤဆၢဝါဒံးသ့ၣ်တဖၣ်စ့ၢ်ကီးန့ၣ်န့ၣ် ယနာ်ဒီးယမုၢ်လၢ်ဒီးယဆၢဂ့ၤဘၣ်လၢအဝဲသ့ၣ်တဖၣ် ကဆၢဂ့ၤဆၢဝါက့ၤ လၢပၢ်အမုၢ်နံၤ ဒုးချုးန့ၢ်ပှၤဒ်သိးအံၤ, ဒီးပၢ်လၢအိၣ်မူယူၤစၢၤဒံးပှၤသ့ၣ်တဖၣ် ကအိၣ်မူယူၤစၢၤဒံးပှၤဆူညါ ဂ့ၤန့ၢ်ဒိၣ်န့ၢ်အလီၢ် ပှဲၤဒီးတၢ်ဂံၢ်တၢ်ဘါန့ၣ်န့ၣ် မ့ၢ်တၢ်ဆၢဂ့ၤဆၢဝါဒီးမ့ၢ်တၢ်မၤကတၢၢ်က့ၤ တနံၤအံၤ အတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ.